အိၣ်ဆူၣ်အိၣ်ချ့ ခရံာ်မုၢ်ပၢၤ ယဒီပုၢ်ဝဲၢ်ကိးဒံနီၢ်ဂၤဒဲး, ယၤဖိသၣ်သုးက့ယဲၢ်လီၤ. ခဲကနံၣ်အံၤ ယသးအိၣ်ဟဲတဲဝဲဒၣ် အူပၠၣ်ဒဲကဝီၤ ဟဲအိၣ်ထီၣ်အဂ့ၢ်အကျိၤန့ၣ်လီၤ. ဒီးတၢ်ဂ့ၢ်အဝဲန့ၣ် ယဟဲဟံးန့ၢ်တဲဝဲဒၣ်လၢ ကညီတၢ်ပၢၢ်ဆၢ တၢ်စံၣ်စိၤတဲစိၤ အဘ့ၣ်ခံအပူၤန့ၣ်လီၤ. ဒီးယမိၢ်ယပၢ်သရၣ်သမါ ခိၣ်နၢ်တနီၤဒီး ကသ့ၣ်ညါဝဲဒၣ်အူပၠၣ်ဒဲကဝီၤ ဟဲကဲထီၣ်အဂ့ၢ်အကျိၤလီၤတံၢ်လီၤဆဲးန့ၣ်လီၤ. ဒီးတနီၤဒီး တသ့ၣ်ညါဘၣ်ဝဲန့ၣ် ကအိၣ်ဝဲဒၣ်သ့သ့န့ၣ်လီၤ. အဒိၣ်အါ ဖိဒံဖိသၣ်လၢအအိၣ်ဖျဲၣ်ထီၣ်လၢ အူပၠၣ်ဒဲကဝီၤပူၤ, ဒီးဟဲဆူထံသၢဘ့ၣ်ကီၢ်သၢဘ့ၣ်န့ၣ် တသ့ၣ်ညါလၢ အအိၣ်ဟဲဖဲလဲၣ်, ဒီးအအိၣ်ဟဲလၢတၢ်လီၢ်မတၤလဲၣ်, ဟဲလၢဒဲကဝီၤမတၤလဲၣ်န့ၣ် ဘၣ်သ့ၣ်သ့ၣ် တသ့ၣ်ညါဝဲန့ၣ် ကအိၣ်ဝဲဒၣ်သ့သ့န့ၣ်လီၤ. ဒီးလၢတၢ်န့ၣ်အဃိ ယဟဲတဲဒုးသ့ၣ်ညါ ယဒီပုၢ်ဝဲၢ် လၢအဘၣ်ဃးဒီး အူပၠၣ်ဒဲကဝီၤ အိၣ်ထီၣ်အဂ့ၢ်န့ၣ်လီၤ. ဒီးအူပၠၣ်ဒဲကဝီၤ အိၣ်ထီၣ်အဂ့ၢ်န့ၣ် တမ့ၢ်ဝဲဒၣ်တၢ်စံၣ်စိၤတဲစိၤဘၣ်. မ့ၢ်ဝဲဒၣ်တၢ်ကွဲးနီၣ်ကွဲးဃါ လၢပပှၤကလုာ်ကညီဖိအတၢ်တူၢ်ဘၣ်ခီၣ်ဘၣ် အတၢ်ဟဲခီဖျိတဆီဘၣ်တဆီန့ၣ်လီၤ. ဒီးတၢ်ဂ့ၢ်အဝဲအံၤမ့တမ့ၢ်သနာ်က့ ကညီတၢ်စံၣ်စိၤတဲစိၤ လၢပပှၤကလုာ်အဂီၢ်ဘၣ်ဆၣ် မုၢ်ကအိၣ်တနံၤ ကကဲထီၣ်က့ၤဝဲဒၣ်လၢ ကညီတၢ်စံၣ်စိၤတဲစိၤ လၢအတၢ်တူၢ်ဘၣ်ခီၣ်ဘၣ် အတၢ်ဟဲခီဖျိ အတၢ်ဟဲအိၣ်ဟဲဆိးဘၣ်လၢဒဲကဝီၤအပူၤန့ၣ် ကဲထီၣ်က့ၤဝဲတၢ်စံၣ်စိၤတဲစိၤန့ၣ် သ့ဝဲဒၣ်န့ၣ်လီၤ. တမ့ၢ်လၢ အူပၠၣ်ဒဲကဝီၤပူၤန့ၣ် ကအိၣ်လီၤစိၤလီၤထီလၢပပှၤကလုာ်ကညီဖိအဂီၢ်ဘၣ်န့ၣ်လီၤ. ဒီးလၢတၢ်န့ၣ်အဃိ ယသးအိၣ်ဟဲတဲဒုးသ့ၣ်ညါယဒီပုၢ်ဝဲၢ် လၢအဘၣ်ဃးဒီး အူပၠၣ်ဒဲကဝီၤ ဟဲကဲထီၣ်အဂ့ၢ်န့ၣ်လီၤ. အူပၠၣ်ဒဲကဝီၤ ဘၣ်တၢ်ကွဲးနီၣ်ကွဲးဃါအီၤအဂ့ၢ်န့ၣ် မ့ၢ်ဒၣ်ဒ်လာ်အံၤအသိးန့ၣ်လီၤ. စးထီၣ်လၢ 1980 နံၣ် မ့ၢ်လၢကီၢ်ပယီၤသုးပဒိၣ်ထီၣ်ဒုးဝဲဒၣ်ကညီတၢ်ပၢၢ်ဆၢဟီၣ်ကဝီၤ လၢအမ့ၢ်ပံၣ်ထံသံၣ်တၢ်လီၢ်အဃိ ကညီတၢ်ပၢၢ်ဆၢလီၢ်ခၢၣ်သးဒ်အမ့ၢ်ဝဲဒၣ် ဝါခၣ်, ကီၢ်မူရၤဒီးဖလူအံၤ လီၤကွံာ်ဝဲဒၣ်ဆူဒုၣ်ဒါအစုပူၤန့ၣ်လီၤ. ကညီကမျၢၢ်ဒီးထံဖိကီၢ်ဖိသ့ၣ်တဖၣ် ဃ့ၢ်ဃီၤအိၣ်ကဒုဝဲဒၣ်လၢကီၢ်ကၠီၣ်တဲၣ်ကီၢ်ပူၤ တၢ်လီၢ်ခံတီၤလၢအမ့ၢ်ဝဲ ဃ့ကလူး လၢမဲဆီးအမုၢ်နုာ်ကလံၤစိးတခီဒီး ဖလူ လၢဖိဖြးကီၢ်ဆၣ် လၢကလံၤထံးတခီန့ၣ်အပူၤန့ၣ်လီၤ. ဒဲကဝီၤခံဖျၢၣ်အံၤ မ့ၢ်လၢအအိၣ်ဘူးဒီးထံဆၢကီၢ်ဆၢဒီး တၢ်ခီထီၣ်ခီလီၤညီ တလီၢ်လီၢ်ဘၣ်တၢ်ဒွဲၣ်အူမၤဟးဂီၤကွံာ်အီၤဒီး တၢ်ဘံၣ်တၢ်ဘၢတဂ့ၤဘၣ်အဃိ လၢခံတၢ်ဘံၣ်တၢ်ဘၢအဂီၢ် ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါဃုာ်ဒီး UNHCR စံးကတိၤတူၢ်လိာ်သကိးဝဲဝံၤ လၢခံကတၢၢ် သုးကွံာ်ဝဲဒၣ်ဒဲကဝီၤခံဖျၢၣ်အံၤဆူ အူပၠၣ် လၢအအိၣ်ဘူးဒီးပှၤကညီဖိတဖၣ်အသဝီ ဖဲဖိဖြးကီၢ်ဆၣ်အပူၤန့ၣ်လီၤ. ဒဲကဝီၤအံၤ အတၢ်ဝးတရံးအိၣ်သး မ့ၢ်တၢ်လီၢ်လၢအကီအခဲဒိၣ်မးန့ၣ်လီၤ. တၢ်ဝးတရံးခဲလၢာ် မ့ၢ်ဒၣ်ထဲတၢ်ဘီၣ်ပူၤ ဃ့ဘီကျါ တပိာ်ကျါန့ၣ်လီၤ. သ့ၣ်ဝၣ်လၢအဂ့ၤ လၢတၢ်ကတ့ထီၣ်ဟံၣ်တ့ထီၣ်ဃီအဂီၢ်တအိၣ်ဘၣ်. ပှၤကညီဖိတဖၣ် အါတက့ၢ်မ့ၢ်ပှၤသူၣ်ဖျးတဘၣ်ဘိၣ်ခိၣ်တဖၣ်ဒီး တၢ်လီၢ်လၢအဝဲသ့ၣ်သူၣ်ဖျးဝဲတဖၣ်န့ၣ် မၤဝဲတပူၤလီၢ်လီၢ်အါနံၣ်အဃိ သ့ၣ်တဖၣ်မဲထီၣ်ဝဲတန့ၢ်လၢၤဘၣ်. တၢ်လၢအမဲထီၣ်ဝဲန့ၢ်သ့ၣ်တဖၣ်န့ၣ် မ့ၢ်ဒၣ်ထဲတီၢ်မုၢ် ဃ့ဘီဒီး တပိာ်တဖၣ်အဃိ ဟီၣ်ကဝီၤအံၤ မၤအသးဒ်ပှၤအိၣ်ဘ့ၣ်ဆ့တဂၤအသိးန့ၣ်လီၤ. ဟီၣ်ခိၣ်အထုးအစီၤတဖၣ် လဲၤကွံာ်ဝဲအဃိ လၢတၢ်မုၢ်တၢ်ဘိအဂီၢ် ဘၣ်တၢ်စူးကါဝဲဒၣ် ဂာ်ဟီၣ်ချါဒီး ကသံၣ်ကသီအါမးန့ၣ်လီၤ. မ့ၢ်လၢတၢ်လီၢ်သ့ၣ်တဖၣ်အံၤ သ့ၣ်ဒိၣ်ဝးထီလၢအကဒီသဒၢကလံၤတအိၣ်လၢၤဘၣ်အဃိ ကလံၤစူၤဝဲ တၢ်စူၤဝဲအါဒီး တၢ်ဂိၢ်တၢ်ခုၣ်ဒိၣ်မးန့ၣ်လီၤ. ဒဲကဝီၤအံၤ မ့ၢ်လၢအအိၣ်သူၣ်လီၤအသးဘူးဒီးကျဲမုၢ်လါခိၣ်အဃိ တၢ်လဲၤတၢ်က့ၤညီဝဲန့ၣ်လီၤ. ဒဲကဝီၤအံၤဖဲ 2011 နံၣ်န့ၣ် ဒ်တၢ်ပာ်ပနီၣ်ပှၤနီၣ်ဂံၢ်အိၣ်ဝဲအသိး ပှၤနီၣ်ဂံၢ်ခဲလၢာ်န့ၣ်အိၣ်ဝဲဒၣ် 2728 ဂၤန့ၣ်လီၤ. ဒီးပှၤအိၣ်ပှၤဆိး 90 မျးကယၤန့ၣ် မ့ၢ်ဒၣ်ကညီလီၤ. 5 မျးကယၤန့ၣ် မ့ၢ်ပယီၤ, ဒီး 2 မျးကယၤန့ၣ် မ့ၢ်တလၢၢ်ဒီး ကလုာ်အဂၤအိၣ်ဝဲဒၣ် 1 မျးကယၤစ့ၢ်ကီးန့ၣ်လီၤ. ဒီးကရၢသဘျ့လၢအနုာ်လီၤမၤတၢ်လၢဒဲကဝီၤအပူၤအံၤမ့ၢ်ဝဲ TBBC, လၢညါန့ၣ်မ့ၢ်ဝဲဒၣ် BBC, ARC, MR, PPAT, ZOA, WEC, TOPS, HR, COERR, SBA ဒီး ဘီမုၢ်စၢဖှိၣ်ကရၢလၢအမ့ၢ်ဝဲဒၣ် UNHCR တဖၣ်န့ၣ်လီၤ. အဝဲအံၤမ့ၢ်ယတၢ်ဟဲတဲဝဲဒၣ် အိၣ်ဖၠၣ်ဒဲကဝီၤအဂ့ၢ်န့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးဒ်တၢ်ကွဲးနီၣ်ကဃၣ်အိၣ်ဝဲအသိးန့ၣ် ယဟဲဖးဒီးယဟဲတဲဝဲဒၣ်ဒ်တၢ်ကွဲးနီၣ်ကဃၣ်အိၣ်ဝဲအသိးန့ၣ်လီၤ. ဒီးတၢ်ဂ့ၢ်အဝဲအံၤ မ့တမ့ၢ်တၢ်စံၣ်စိၤတဲစိၤဒ်အစံးတ့ၢ်အသိး မုၢ်ကအိၣ်တနံၤန့ၣ် ကကဲထီၣ်က့ၤဝဲဒၣ်လၢ ကညီတၢ်စံၣ်စိၤတဲစိၤန့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. လၢခံ မ်တၢ်တံာ်တၢ်တီအကစၢ် ကအံးလီၤကကွၢ်လီၤဘၣ်ယပှၤကလုာ်ကညီဖိလၢ အကနၣ်တၢ်မ့ၢ်ဂ့ၤ တကနၣ်တၢ်မ့ၢ်ဂ့ၤ ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.